Hello hello, ယပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤနီၤ, တချုးလၢပလဲၤတဆူတၢ်ကစီၣ်ဒံးဘၣ်ဒီး အဆိကတၢၢ်န့ၣ် သုးခိၣ်မံမံဖိက ဟ့ၣ်လီၤကနၣ်သု ဘၣ်ထွဲလၢပပှၤကလုာ်အတၢ်သးဝံၣ်န့ၣ်လီၤ. ဆၢဂ့ၤဆၢဝါဘၣ်ယပှၤကလုာ်, ပှၤကညီလၢထံချၢကီၢ်ချၢ ထံလီၢ်ကီၢ်ပူၤ, ဃုာ်ဒီးခိၣ်နၢ်ဒီးသုးဒူခဲလၢာ်, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ, ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤအိၣ်ကွဲၢ်ခိၣ်ဃိဖိန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဟါညါန့ၣ် တၢ်ကစီၣ်လၢ သုးခိၣ်မံမံဖိကတဲဖျါဒီးကပာ်ဖျါသုန့ၣ် အိၣ်စ့ၢ်ကီးဒီးအသကိးတဂၤ ဒီးမ့ၢ်ဝဲဒၣ်လၢ ကီၢ်ရ့ၣ်ဘျံးရၢၢ်သုးက့လွံၢ် တၢ်ကစီၣ်န့ၣ်လီၤ. ဒီးသကိးတဂၤအံၤန့ၣ် အဝဲဟ့ၣ်ပလီၢ်ဝဲဒၣ် ထံဖိကီၢ်ဖိဒီးကမျၢၢ်လၢကီၢ်ရ့ၣ်ဘျံးရၢၢ်သုးက့လွံၢ်တကပၤနီၤ, အဆိကတၢၢ်န့ၣ် ယကပျဲလီၤကနၣ်န့ၢ်သု အကလုၢ်မံဝံၤမးဒီး သုးခိၣ်မံမံဖိကတဲထွဲက့ၤဝဲအခံ လၢတၢ်အိၣ်သး ဒီးပကတဲလၢန့ၣ် အတၢ်စံးတၢ်ကတိၤသ့ၣ်တဖၣ်နီၤ. လၢပကဘၣ်မံၤအီၤဖိ ပှၤ အဲၣ်ဒိးဒုးသ့ၣ်ညါဝဲဒၣ် ပဝဲဘျံးဒွဲၣ် ဘၣ်ဃးလၢတနီသရံၣ် ထံဖိကီၢ်ဖိကမျၢၢ်ကိးဂၤဒဲး, ခဲကနံၣ်အံၤန့ၣ် သုမ့ၢ်တအဲၣ်ဒိးလၢသုဒူသုသဝီမ့ၢ်ဂ့ၤ သုစ့သုပှဲၤသုဝီသုဖီသုလီၤဘျၢလီၤယီၤဘၣ်ဒီး ယသကိးတဂၤတဲဝဲဒ်အံၤနီၤ, ဟ့ၣ်ပလီၢ်ဝဲဒၣ် ဒီးဒုးသ့ၣ်ညါဝဲဒၣ် ကီၢ်ရ့ၣ်ဘျံးဒွဲၣ်သုးက့လွံၢ်ကမျၢၢ်ဒီးထံဖိကီၢ်ဖိ, သုမ့ၢ်တအဲၣ်ဒိးလၢဒၣ် သုဒူသုသဝီ ကဲထီၣ်တၢ်ဟးဂူာ်ဟးဂီၤဒီးကဲထီၣ်တၢ်လီၤဘျၢလၢ ထံကျိၣ်နိကျါတဂ့ၤအဂီၢ်န့ၣ် သုကဘၣ်အိၣ်ဒီးတၢ် ဆံးဂံၢ်ဘါဝဲဒၣ် KTLA န့ၣ်လီၤ. ဒီးပကလဲၤကနၣ်ကဒီးဆူညါတခါဒီး ဆီၣ်ထွဲသကိးဝဲပ KTLA လၢပတၢ်ဂဲၤဆၢထၢၣ်တဘျီညါအံၤ လၢပကဒိးန့ၢ်ဘၣ်က့ၤပကီၢ်သူလ့ၤဒီးပကမၤန့ၢ်က့ၤပကီၢ်သူလ့ၤန့ၣ်တက့ၢ်. ဒီးသုမ့ၢ်အဲၣ်ဒိးလၢသုဝီမ့ၢ်ဂ့ၤ သုစ့သုပှဲၤသုအံၣ်သုဃီသုဒူသုသဝီမ့ၢ် သုမ့ၢ်အဲၣ်ဒိးလၢလီၤဘျၢအီၤဒီး အဝဲန့ၣ်သုအဲၣ်ဒိး သုမ့ၢ်အဲၣ်ဒိးလၢလီၤဘျၢအီၤဒ်ဒီး အဝဲန့ၣ်ဆီၣ်ထွဲဝဲဒီး KNU သ့လီၤမ့ၢ်နီၤ. အဃိန့ၣ် အဝဲန့ၣ်ဒုး မၤဘျဲန့ၣ် ပတပျီသုဘၣ်, ကွၢ်လၢအဂ့ၤတခါဒီးဆီၣ်ထွဲနီၤ. နဂ့ၤ မ့မ့ၢ်လၢတၢ်ခံယဲၢ်တဂၤဒီး ပကဒိးန့ၢ်ဘၣ်က့ၤပဒူပသဝီလၢအဂ့ၤ ဒီးပကဒိးန့ၢ်ဘၣ်က့ၤပထံပကီၢ်ပ ပကကူၣ်က့ၤပဒူပသဝီဒီး ပတအဲၣ်ဒိးလၢထံကဒိၣ်ဘျၢဒီးကကဲထီၣ်ထံတမုာ် ဒီးပှၤကဟဲဒိးစိဒီးပှၤကဟဲပာ်ကဲပတၢ်လၢပှၤဂၤတၢ်ဒီး ပကလီၢ်တသ့ဘၣ် လၢထံဂၤကီၢ်ဂၤကကဲန့ၣ်န့ၣ် လၢထံဂၤကီၢ်ဂၤမ့ၢ်ဂ့ၤ ရိစၢ်မ့ၢ်ဂ့ၤ လၢထံဂၤကီၢ်ဂၤန့ၣ် ထံဒိၣ်ကီၢ်လဲၢ်ကဟဲပာ်ဖှိၣ်ဒီးပယီၤဒီးကကဲန့ၣ် ဟဲမၤဃုာ်ဒီးပယီၤ ပယီၤစ့ၢ်ကီးဟဲမၤဃုာ်ဒီး KNU အဃိန့ၣ်န့ၣ် ဒီးကမၤဟးဂူာ်ဟးဂီၤပဒူပသဝီပတၢ်လီၢ်တၢ်ကျဲ ဒီးပဒူပသဝီန့ၣ် ကဒုးကဲထီၣ်ဝဲလၢထံတမုာ်ထံတၢ်လီၢ် အဃိန့ၣ် မုၢ်တနံၤမုၢ်ကန့ၣ် ကကဲထီၣ်က့ၤပှၤလဲၤပှၤတြီလၢပတၢ်လီၢ်န့ၣ် ပဒူပသဝီသ့ၣ်တဖၣ်ညါန့ၣ် ကလီၤဘျၢဝဲဒၣ်ပှၤကဃ့တၢ်တချံကဘီသ့ၣ် အဃိန့ၣ်န့ၣ် တုၤဝဲထံဖိကီၢ်ဖိကမျၢၢ် ဘၣ်ဃးဒီးပီခိဟီၣ်ကဝီၤ ဆူတနီသရံၣ် ထံဖိကီၢ်ဖိကမျၢၢ်သ့ၣ်တဖၣ်ညါခဲလၢာ် တၢ်သ့ၣ်တဖၣ်န့ၣ် မ်ပကထီဒါသကိးဝဲတၢ်တဲာ်ဖျိဖျိ ခဲအံၤန့ၣ် KNU ဒုး ဝဲဒၣ် ထံဖိကီၢ်ဖိယံာ်တနၤဘၣ် မ့ၢ်မ့ၢ်ကွဲးလၢန့ၣ် အဝဲသ့ၣ် အခဲအံၤန့ၣ် မၤဃုာ်ဒီးပယီၤဒီးအုၣ်လီၤက့ၤလီၤဝဲဒၣ်လၢအဝဲသ့ၣ်ကတီၤလၢထံတမုာ်န့ၣ် ကဘၣ်ဒိဝဲဒၣ်လၢထံဖိကီၢ်ဖိကမျၢၢ်လၢပဝဲဒူသဝီလီၤ. အဃိန့ၣ်န့ၣ် ယအဲၣ်ဒိးဟ့ၣ်တဖုဒီးက့ၤထံဖိကီၢ်ဖိကမျၢၢ်နီၤ. အဃိန့ၣ်န့ၣ် မ်ကပလီၢ်သုသးကိးဒံကိးနီၢ်ဂၤဒဲးနီၤ. တၢ်ဘျုး ဟဲစိာ်က့ၤသု ဝဲဘျံးဒွဲၣ် တနီသရံၣ်နီၤ. ယသကိးတဂၤအံၤအဖီခိၣ်ဒီးတဲဝဲဒ်အံၤနီၤ, ဟ့ၣ်ပလီၢ်ဝဲဒၣ်ထံဖိကီၢ်ဖိဒီးကမျၢၢ် ဒီး ဖံလီၢ်ကီၢ်ပူၤနီၤ, သုမ့ၢ်တသးလီဒီးသုမ့ၢ်တအဲၣ်ဒိးလၢဒၣ် သုဒူသုသဝီကဲထီၣ်ဝဲဒၣ်တၢ်ဟးဂူာ်ဟးဂီၤဒီးကဲထီၣ်ဝဲဒၣ် လၢပီၣ်လဲၣ်ပီၣ်တြီၤဝဲန့ၣ် သုကဆီၣ်ထွဲမၤစၢၤဝဲ KTLA, သုမ့ၢ်အဲၣ်ဒိးလၢသုဒူသဝီ ကကဲထီၣ်ဝဲဒၣ်ပီၣ်လဲၣ်ပီၣ်တြီၤ ကဲထီၣ်တၢ်ဟူးအဂီၢ် ကဲထီၣ်တၢ်ဆူးတၢ်ပျၢ်န့ၣ် မ်ဆီၣ်ထွဲမၤစၢၤလၢ ပ KNU တခီတကပၤန့ၣ်သ့စ့ၢ်ကီးလီၤ. အဃိန့ၣ်ဒီးပကတဲယလဲၣ်န့ၣ် မ်ခီဖျိလၢပနၢ်ဟူလၢဒၣ် ဒီးပဒိးန့ၢ်ဘၣ်တၢ်ကစီၣ်လၢဒၣ် မ်ခီဖျိလၢသုးက့လွံၢ် အ့ၣ်ဒိးမၤလံာ်မၤပျီဝဲ KTLA ဒ်လဲၣ်န့ၣ်နီၤ, သုဝဲသ့ၣ်အိၣ်ဒီးအတၢ်တိာ်တၢ်ရဲၣ်တၢ်ကျဲၤလၢ KTLA န့ၣ် မ့ၢ်တအိၣ်လၢၤဘၣ်ဒီး မ့ၢ်လီၤမၢ်ကွံာ်ဝဲန့ၣ်နီၤ, သုဝဲသ့ၣ်အိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤလၢဒၣ် ကတီၤထီၣ်ဝဲဒၣ်ထံတမျၢၢ်လၢဒၣ်ဘိဝါၡီၢ်, ဘိဝါၡီၢ်န့ၣ် ပှၤလၢအိၣ်ဒီးကီၢ်ရ့ၣ်ဘျံးဒဝဲၢ်သုးက့လွံၢ်ဒုး လၢပီချိတကပၤမ့ၢ်ဂ့ၤ လၢကမီၤသူတကပၤဒ်န့ၣ် သ့ၣ်ညါဝဲဒီး ဘိဝါၡီၢ် မ့ၢ်ဝဲဒၣ် တၢ်လီၢ်တၢ်ကျဲလၢ ထံလီၤကတဲာ်ဝဲဒၣ်ဒီးအလီၢ်, ဒီးဘၣ် မ့ၢ်ဘၣ်ကွၢ်ဒ်န့ၣ် နတီၤထီၣ်ထံဒ်န့ၣ် ကစၢၢ် ခီဖျိဖျၢၣ်လီၤ. လၢထံဝၢ်လၢတကပၤဒီးကစၢၢ်, လၢထံဝၢ်ကပၤဒီးကစၢၢ်စ့ၢ်ကီးလီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ပဝဲဒၣ်ကီၢ်ရ့ၣ်ဘျံးဒဝဲၢ်သုးက့လွံၢ်လၢ ဘၣ်ဃးလၢ ဖီတီၢ်မ့ၢ်ဂ့ၤ ကမီၤသူမ့ၢ်ဂ့ၤန့ၣ်နီၤ, သုမ့ၢ်တအဲၣ်လၢ သုဒူသဝီပူၤ မ့ၢ်တအိၣ်ဒီး တၢ်ဆူးတၢ်ပျၢ်မ့ၢ်ဂ့ၤ, မ့ၢ်တကဲထီၣ်ပီၣ်လဲၣ်ပီၣ်တြီၤဘၣ်န့ၣ်နီၤ, သုကဆီၣ်ထွဲမၤစၢၤဝဲ KTLA, သုမ့ၢ်အဲၣ်လၢ သုဒူသဝီ မ်ကဲထီၣ်ဝဲဒၣ်ပီၣ်လဲၣ်ပီၣ်တြီၤ သုဆီၣ်ထွဲမၤစၢၤလၢ သုးက့လွံၢ်ခီတကပၤသ့လီၤ. အဃိန့ၣ် ခဲန့ၣ်ပနၢ်ဟူလၢဒၣ် ထံဂၤကီၢ်ဂၤကဟဲနုာ်လီၤ မၤအီၣ်ဝဲဒၣ်မုၢ်ကျိၤဝဲၤကွာ် ကဟဲတီၤထီၣ်ဝဲထံတမျၢၢ်ဖီခိၣ်နီၤ. အဃိန့ၣ် ပဝဲဒၣ်သုးက့လွံၢ်လၢဘၣ်ဃးလၢဟီၣ်ကဝီၤခံကဝီၤ, လၢကမီၤသူဟီၣ်ကဝီၤ ဒီးပီချိဟီၣ်ကဝီၤန့ၣ် ကကဲထီၣ်ဝဲဒၣ် ပီၣ်လဲၣ်ပီၣ်တြီၤလီၤ. ဒီးထံဒ်တုၤလၢနတီၤထီၣ်ဒုဒီး အဝဲဒၣ်ကစးထီၣ်ဝဲဒၣ်ဒီး မ့မ့ၢ်ဒူသဝီလၢအိၣ်သူၣ်လီၤအသးလၢ မ်ကမီၤသူ ကျိကပၤမ့ၢ်ဂ့ၤ, လၢပီချိကျိနံၤမ့ၢ်ဂ့ၤန့ၣ်နီၤ, ကဲထီၣ်ဝဲတၢ်ဆူးတၢ်ပျၢ်, ကဲထီၣ်ဝဲဒၣ်ပီၣ်လဲၣ်ပီၣ်တြီၤခဲလၢာ်လီၤနီၤ. အဃိန့ၣ် အဝဲခီန့ၣ် အိၣ်လၢသုတၢ်ဆိကမိၣ်အဖီခိၣ်လီၤ. အိၣ်လၢသုတၢ်တိာ်သုတၢ်ရဲၣ်တၢ်ကျဲၤအဖီခိၣ်လီၤ. အဃိန့ၣ် သုတကဲထီၣ်ဝဲဒၣ်ပီၣ်လဲၣ်ပီၣ်တြီၤတဂ့ၤအဖီခိၣ်န့ၣ် မ်သုကဘၣ်ထီဒါအီၤ, ဒီးသုကဘၣ်ဂဲၤဆၢထၢၣ်အီၤ ဒူဒူဃိၤဃိၤ, မ်ဒ်သိးဒီး သုတကဲထီၣ် ဒူပူၤသဝီပူၤ ဒူဖိသဝီဖိ, ဒီးသဝီတဖျၢၣ်ဘၣ်တဖျၢၣ်နီၤ, သုတကဲထီၣ်တၢ်ဟးဂူာ်ဟးဂီၤတဂ့ၤ, ဒီးတကဲထီၣ်ဝဲဒၣ် ပီၣ်လဲၣ်ပီၣ်တြီၤတဂ့ၤန့ၣ်နီၤ. အဃိန့ၣ် ပကဂဲၤဆၢထၢၣ်သကိးဒူဒူဃိၤဃိၤ, ပကတြီဆၢအီၤ, ပကတဲဆၢအီၤ, ပဝဲဒုးပတၢ်စုကဝဲၤတအိၣ်ဘၣ်, ထံဖိကီၢ်ဖိဒီးကမျၢၢ်ဒ်န့ၣ် အိၣ်ဒၣ်လၢဒၣ် ပကဘၣ်ကိးသတြီထီၣ်လၢဒၣ် ပတအဲၣ်ဘၣ်, ပတအဲၣ်ဘၣ်လီၤ. လၢအပူၤကွံာ်န့ၣ် ဘၣ်တၢ်ဟဲထိၣ်ဟဲတဲာ်လီၤသးဝံၤလံ, ဘၣ်တၢ်ဟဲကွၢ်ဝံၤလံ, လၢကတီၤထီၣ်ဝဲကမၤထီၣ်ဝဲအဖီခိၣ်န့ၣ်, ဘၣ်ဆၣ်ခီဖျိလၢဒၣ် မ်တၢ်တဲလီၤ မ်တၢ်တသးလီအဖီခိၣ်, ဒီးလၢတၢ်ကစီၣ်ဟးထီၣ်အဖီခိၣ်ဒီး သုဝဲသ့ၣ် မၤက့ၤဝဲတဖျဲးဘၣ်, တီၤက့ၤဝဲတဖျဲးအဖီခိၣ်လီၤနီၤ. အဃိန့ၣ် ခဲအံၤန့ၣ် ပနၢ်ဟူစ့ၢ်ကီးလၢဒၣ် ကစးထီၣ်က့ၤဝဲဒီးတဘျီကဒီးလီၤ. အဃိန့ၣ် မ့ၢ်စးထီၣ်ဝဲန့ၣ် ခီဖျိလၢဘၣ်ယိၣ်လၢ KTLA ကလဲၤမၤတံာ်တာ်သုဝဲသ့ၣ် အဖီခိၣ်န့ၣ်နီၤ. အဃိန့ၣ် အဝဲသ့ၣ်ကမၤ မၤလံာ်မၤပျီဝဲလၢ KTLA မ့ၢ်ဝံၤမးဒီး အဝဲသ့ၣ်ကမၤက့ၤဝဲဒၣ်အဖီခိၣ်နီၤ. အဃိန့ၣ် မ့မ့ၢ်လၢ KTLA အဖီခိၣ်ဃီန့ၣ်နီၤ ပတဲလိာ်သး ဒီးသုးခိၣ်အဲၣ်ခွံ KTLA အခိၣ်အနၢ်သ့ၣ်တဖၣ် ခီဖျိလၢ ပကတဲလဲၣ်န့ၣ် ထံဂၤကီၢ်ဂၤဟဲနုာ် ဒီးအဝဲသ့ၣ်န့ၣ် ခီဖျိတၢ်စုကဝဲၤဂ့ၤ ဒီးတၢ်စုကဝဲၤဒိၣ်စံးပြံသွါဂ့ၤအဖီခိၣ်ဒီး ပအိၣ်ခိးကနၣ်ဒ်န့ၣ်လီၤ. မ့မ့ၢ်လၢ KTLA အသုးခိၣ် သုးခိၣ်အဲၣ်ခွံဃီန့ၣ် တၢ်အၢလၢကဘၣ်ယပှၤကလုာ်ဒုး တၢ်ကွၢ်ဒ်န့ၣ်တသ့ဘၣ်, တၢ်ကဘၣ်မၤလီၤ. အတၢ်စုကဝဲၤဂ့ၤဂ့ၤ ဒိၣ်ဂ့ၤ, အဃိန့ၣ် တၢ်တခဲဘၣ် တဲဝဲဒၣ်, အိၣ်တဂၤမၤတဂၤ အိၣ်ခံဂၤမၤခံဂၤလီၤ. အဃိန့ၣ်ဒီး ဒ်သိးသုးခိၣ်အဲၣ်ခွံအတၢ်ဆိကမိၣ်န့ၣ် ဘၣ်ကလီၤ, တၢ်အၢလၢအကဘၣ်အပှၤကလုာ်န့ၣ် တူၢ်ဝဲတန့ၢ်ဘၣ်အဖီခိၣ်ဒီး, အဃိန့ၣ် ပမ့ၢ်ဘၣ်ကွၢ်ဒီး ထံန့ၣ်ထံတမျၢၢ်န့ၣ် မ့ၢ်တီၤတၢ်သးဒ်န့ၣ် သူဒူသဝီလၢအသူၣ်ထီၣ်သးလၢကမူၤသွ့ မ့ၢ်ဂ့ၤ လၢပှီချိမ့ၢ်ဂ့ၤန့ၣ် ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤခဲလၢာ်, ဒီးကဲထီၣ်ဝဲဒၣ် တၢ်ဆူးတၢ်ပျၢ်ကဲထီၣ်ပီၣ်လဲၣ်ပီၣ်တြီၤလီၤ. အဖီခိၣ်န့ၣ်ဒီး ပအဲၣ်ဒိးထံဖိကီၢ်ဖိဒီးကမျၢၢ် ကဂဲၤဆၢထၢၣ်အီၤဒူဒူဃိၤဃိၤ, ဒီးဆီၣ်ထွဲမၤစၢၤစ့ၢ်ကီး KTLA လၢ ဒိးတဲတၢ်ဖံးတၢ်မၤအဖီခိၣ်န့ၣ်လီၤ. အဃိန့ၣ်တဟါယတၢ်ကစီၣ်လၢ ယဟ့ၣ်ဒုးကနၣ်န့ၣ်သု ဘၣ်ဃးလၢ ဘၣ်ထွဲလၢယသကိးတဂၤတၢ်စံးတၢ်ကတိၤဖီခိၣ်, ဒီးယတဲထွဲက့ၤယၤခံန့ၣ်အိၣ်ဒၣ်ထဲန့ၣ်လီၤ. ဒီးတဘျီဃီ အဲၣ်ဒိးဒုးသ့ၣ်ညါဝဲဒီပုၢ်ဝဲၢ် မိၢ်ပၢ် ဖံဖု သရၣ်ဒိၣ်သမါထီ တံၤဖိသကိးဖိလၢအနၢၤလီၤကွၢ်ဝဲဒၣ် သုးခိၣ်မံမံဖိအတၢ်ကစီၣ်အံၤန့ၣ် သုတဘၣ်တၢ်ပ့ၤနီၣ် subscribe လီၤတဂ့ၤ, သုတဘၣ်တၢ်ပ့ၤနီၣ် follow အီၤတဂ့ၤ, သုမ့ၢ် subscribe အီၤဒီးသုမ့ၢ် follow န့ၣ် တၢ်ကစီၣ်လၢအဟးထီၣ်လၢဒၣ်သုးခိၣ်မံမံဖိန့ၣ် သုကထံၣ်အီၤကိးဘျီဒဲးဒီးသုကနၢ်ဟူအီၤကိးဘျီဒဲးလီၤ. မ့ၢ်တၢ်ဒုးသ့ၣ်ညါလီၤသုန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.